ဒီပုၢ်ဝဲၢ် တံၤသကိးကိးဒံကိးဂၤဒဲး ဖိဒိၣ်ကၢ်လံၤ, တနံၤညါအံၤတၢ်လီၤဝဲဒၣ်တိခိၣ်ကတၢၢ်တနံၤနီၤ ပကိးမးလၢယိၤအနံၣ်ထီၣ်သီမးနီၤ, ယိၤန့ၣ် အဝဲပာ်ဝဲဒၣ်နံၣ်ထီၣ်သီဒီးပှၤကညီ ဒုးတမ့ၢ်ဘၣ် ယိၤပယီၤမ့ၢ်ဂ့ၤ ထံကီၢ်တဘျုးဘ့ၣ် မ့မ့ၢ်ဝဲပနံၣ်ထီၣ်သီခီဒုး တလံၤလါထီၣ်သီ, အါတက့ၢ်လၢပှၤ သူၣ်က့သးပှၢ်သ့ၣ်တဖၣ်န့ၣ် ဖိလံၤဟဲကလီၤထီၣ်က့ၤအီၤ, ဟဲကလီၤထီၣ်ထံးတၢ်န့ၣ် လူန့ၢ်အပူၤဆံၣ်သၣ်ဒီးတယီလၢအစု ဝံၤဘျီဒီးလၢအခိၣ်ပူၤဝဲ, ဒီးအဝဲကထုကဖၣ်ဆူတီဆိၣ်ဂ့ၤဆိၣ်ဝါဝဲဒၣ် ဖိမုၣ်ဖိခွါသ့ၣ်တဖၣ်နီၤ, အဃိသတးန့ၣ် တနံၤညါအံၤဟဲက့ၤထီၣ် တဘျုးသီလံအတဲတဲလၢဝၣ်ဒိၣ်ကျိန့ၣ် တိလီၤက့ၤသးဒီး ပုၢ်ဒီးဝဲၢ်မတၤသ့ၣ်လၢပကဟးသၣ်ကတီၤတလီၤထီၣ်က့ၤမိၢ်ပၢ်, တၢ်တလီၤထီၣ်ထံးတၢ်န့ၣ် လီၣ်ဖျါထီၣ်ဝဲ တၢ်ပာ်ကဲ ဒ်သိးလၢပကတိၤကမၣ်ဘၣ်ပမိၢ်ပပၢ်မ့ၢ်ဂ့ၤ ဒီးပတၢ်နုာ်က့ၣ်နါယွၤသ့ၣ်တဖၣ်လၢတဒိကနၣ်အဝဲသ့ၣ်အကလုၢ်ဘၣ်န့ၣ်နီၤ, မ့ၢ်တၢ်ဃ့ပျၢ်က့ၤတၢ်ကမၣ်မး အခီပညီယၤန့ၣ်လီၤ, အခီပညီလၢကါဃၢၤတအိၣ်ဘၣ် ဒီးတၢ်ပာ်ကဲယူၤထီၣ်ထီက့ၤမိၢ်ပၢ်သ့ၣ်တဖၣ်, အဃိန့ၣ်တဂီၤညါအံၤယၤဒီးယမါဒီးယဖိဒီးယလံၤတဂၤ, ဒီးယပုၢ်လၢမၤပာ်မး, ပှၤမုၢ်ဆဲးဘၣ်မဲာ်လီၤမၤပ့ၢ်ဘၣ်, ဟဲပျးတံၢ်လီၤတီတီဖံးလီၤ, ကဲလဲၤကွၢ်တကွၢ်မးနီၤ ပမၤတၢ်မတၤဒ်က့လဲၣ်, ဘၣ်ဆၣ် ဒုးကွၢ်ဒီပုၢ်ဝဲၢ်တနီၤနီၤတဲ မ့ၢ်ပှၤခရံာ်ဖိန့ၣ် မၤဝဲ ဘၣ်နီၢ်ကီၢ်တၢ်ခါအံၤလၢခံမးန့ၣ် ပှၤသ့ၣ်ညါက့ၤဝဲ, မ့ၢ်တၢ် တလီၤဟးသၣ်ကတီၤထီၣ်က့ၤမိၢ်ပၢ်သ့ၣ်တဖၣ်, လၢပတၢ်တစူၢ်အီၤတနာ်အီၤဘၣ် အိၣ်ဝဲတၢ်ဃ့ပျၢ်တၢ်ကမၣ်အဝဲန့ၣ် အလီၣ်ဖျါထီၣ်ကန့ၣ်လီၤ. တၢ်ပှၤကမၤထံဖိသးဆၢကတီၢ်န့ၣ် အဝဲသ့ၣ်ကဃုထၢဝဲတၢ်ဆၢကတီၢ်န့ၣ် တၢ်ဆၢကတီၢ်တဂ့ၤဘၣ် တအိၣ်ဘၣ်မး, တနီၤနီၤဟးက့ၤပှိၢ်တလၢလဲၤလၢလဲၤလၢလီၤဒီး အန့ၣ်ဝဲမ့ၢ်ဝဲယိၤအနံၣ်ထီၣ်သီအဃိသတးန့ၣ် ပှၤကညီနာ်က့လၢအအိၣ်ယိၤကီၢ်သ့ၣ်တဖၣ်မ့ၢ်ဂ့ၤ လၢကီၢ်လါသ့ၣ်တဖၣ်မ့ၢ်ဂ့ၤ, အဝဲညီနုၢ်မၤဝဲဒၣ်ဒ်န့ၣ်နီၤ, ဒီးမ့ၢ်လုၢ်လၢ်သကဲးပဝးတခါလၢအဂ့ၤဒိၣ်မးလီၤ. လဲၤကွၢ်တကိး လၢတၢ်ခံပူၤဧါ. လၢခိၣ်န့ၣ်သၢဘျဲၣ် အဒါဟးက့ၤလီၤ. ဘၣ်ဆိလၢနၤဝဲအံၤ, ဘၣ်ဆိလၢနၤဒီးကၠီတုၤဝဲ, လၢအဖိ ယလံၤနၤ ထံၣ်ညါ ယလံၤ, စီၤထူတီၤ, ဒီးဆ့ၣ်နီၤမ့ၢ်မမါယဲဒၣ်, ပှၤဘျဲၣ်ကဲကဲလီၤ, မ့ၢ်ထီၣ်ဒီးဆ့ၣ်နီၤမ့ၢ်မမါ, တၢ်အပူၤဒီးန့ၣ်, ယဖီၣ်ဃာ်ဘၣ်န့ၣ်လူန့ၣ် ခဲအံၤနီၤ ကမီၢ်တကိးတၢ်ရဲၣ်တၢ်ကျဲၤဒီးဝံၤဝဲ ကညီလုၢ်လၢ် တၢ်ဆံးတၢ်လၤတခါအံၤနီၤ, ဒီးမ့ၢ်တဲလိၤလိၤန့ၣ် ကၠီၣ်တဲၣ်တဲဝဲ ได้รับอิทธิพลมาจาก ကီၢ်လါ လၢကီၢ်ပယီၤတပၤကတဲအီၤသ့, ဘၣ်မတၤလဲၣ် မ့ၢ်တၢ်လုၢ်လၢ်လၢအဃံအလၤ အကြၢးလီၤ. အဃိသတးန့ၣ် ခဲလၢာ်ခဲဆ့န့ၣ် မ့ၢ်တၢ်လၢအဂ့ၤအဝါလီၤ. ဒီးစံးဘျုးက့ၤဒီပုၢ်ဝဲၢ် ကွၢ်လိသ့နီၤ, အိၣ်နာ်က့လၢကီၢ်ချၢ လၢကီၢ်လါလၢယိၤကီၢ် ကွၢ်လိသ့ မ့ၢ်တၢ်လုၢ်တၢ်လၢ်လၢဆဲးလၤလၢအဂ့ၤလီၤနီၤ. တၢ်န့ၣ်စံးဘျုးဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.